အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ, မ်သုကဘၣ်မုာ်ဘၣ်ခုၣ်ဒီးပူၤဖျဲးဒီးတၢ်ခိၣ်ကၠူနၤအံၤတဂၤဒီးကိးနီၢ်ဂၤဒဲး, န့ၣ်မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါလၢလၢာ်သးဒီဖျၢၣ်လီၤ. ဒီးကတီၢ်နီၣ်ဂံၢ်ဝဲအံၤန့ၣ် တၢ်လၢယအဲၣ်ဒိးတဲ ယတၢ်ထံၣ်တၢ်ဆိကမိၣ် ဒ်ယစံးတ့ၢ်အသိး တၢ်ကွၢ်တၢ်ကနၣ်လၢကတီၢ်ဒီးနၣ်ရံၣ်ဝဲအံၤ, ဒီးယဃ့ကညးလၢယဒီပုၢ်ဒီဝဲၢ်ဟဲနုာ်လီၤဖဲအံၤ, ကနၣ်တံသုးက့ယဲၢ်အတၢ်ပဲာ်ထံနီၤဖး အတၢ်ကွၢ်တၢ်နၢ်ဟူအံၤဒီး မ့ၢ်ကမၣ်ဒီးပျၢ်ဘၣ်ပတၢ်ဂံၢ်စၢ်ဘါစၢ် အလီၢ်မ့ၢ်အိၣ်လၢဟ့ၣ်ကွံာ်ဖးမ့ၢ်ဂ့ၤ, အလီၢ်မ့ၢ်အိၣ်လၢ ပတၢ်ထံၣ်ပတၢ်ဆိကမိၣ်မ့ၢ်တဘၣ်လိာ်ဒီးသုမ့ၢ်ဂ့ၤ, ပတၢ်ထံၣ်တၢ်ဆိ ပတၢ်ပီးတၢ်တဲ မ့ၢ်ကဲထီၣ်တၢ်ဆံးလီၤစှၤလီၤမ့ၢ်ဂ့ၤဒီး သုကပျၢ်ဘၣ်ပတၢ်ဂံၢ်စၢ်ဘါစၢ်န့ၣ်မ့ၢ်ပတၢ်ဃ့ကညးဆိပဒီပုၢ်ဒီဝဲၢ် ပပှၤကလုာ်လၢကွၢ်တၢ်သ့ၣ်တဖၣ်ဒီးကနၣ်တၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးတၢ်လၢယအဲၣ်ဒိးတဲခဲန့ၣ် တၢ်တၢတဘီ ပက့ၤကွၢ် လၢပသရၣ်ဒဲနယဲၢ် အတၢ်ကစီၣ် အတၢ်လဲၤဟးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်ဒ်ပစံးအပူၤကွံာ်အမဲာ်ညါ ပသုးခိၣ်ကၠီကီၢ် အတၢ်ဖံးတၢ်မၤ အတၢ်ဟူးတၢ်ဂဲၤ အတၢ်ပာ်သူၣ်ပာ်သး အတၢ်ဆ့ၣ်နီၤဆၢထၢၣ် ဒီးအယံာ်အစ့သ့ၣ်တဖၣ်တၢ်ခဲလၢာ်န့ၣ်ဒီး ပဝဲပပာ်လုၢ်ပာ်ပှ့ၤအီၤလီၤ. အဝဲမ့ၢ်ခိၣ်နၢ်တဂၤလၢ အဲၣ်ထံဖိကီၢ်ဖိ အဲၣ်ခိၣ်အဲၣ်နၢ် အဲၣ်ပှၤကလုာ် ဒီးဂုာ်ကျဲးစၢးမၤဝဲအဂ့ၤကတၢၢ် ဒီးအနီၢ်ကစၢ်ဒၣ်ဝဲမ့ၢ်တပာ်ဖျါထီၣ်ဒၣ်ဝဲဒၣ်လဲာ် မ့ၢ်တတဲထီၣ်ဒၣ်ဝဲလၢအထးခိၣ်ဒၣ်လဲာ်န့ၣ်ဒီး ပကွၢ်လၢမဲာ်ပနာ်လၢကနၣ်န့ၣ်ဒီး မ့ၢ်ခိၣ်နၢ်ဒ်လဲၣ်တဂၤန့ၣ်ဒီး ပသ့ၣ်ညါအတၢ်ဟူးတၢ်ဂဲၤဒီးပသ့ၣ်ညါကံၢ်စီကကၠီဒီလီၤ. ဘၣ်မနုၤအဃိသတးလဲၣ် ထီဘိပတဲလံ တၢ်လၢပသုးမုၢ်သံၣ်ဘိန့ၣ် ပကတဲဒဲးကဲတဲဒီးပကဒဲးကံၢ်ဒဲးဝ့ၤတၢ်လၢအဂ့ၢ်အကျိၤန့ၣ် အလီၢ်တအိၣ်လၢၤဘၣ်. ဘၣ်မနုၤလဲၣ် မၤဝဲအဂ့ၤကတၢၢ် တူၢ်ဆါခီၣ်ဆါအသး အီၣ်ဝံၤအီၣ်ဘျါ ကီၢ်ဂၢၢ်ကီၢ်ချံ တူၢ်ချံတူၢ်ဂၢၢ် တကးဒံးဘၣ်မဲာ်ညါ ဘၣ်ဟ့ၣ်လီၤကွံာ်အနီၢ်ခိဒီးသးသမူဒၣ်လဲာ်. အဃိသတးန့ၣ် ပမ့ၢ်ဘၣ်မၤလၢအလီၢ်မ့ၢ်ဂ့ၤ ပမ့ၢ်ဘၣ်ဆၢထၢၣ်လၢအလီၢ်မ့ၢ်ဂ့ၤ တမ့ၢ်တၢ်ညီတၢ်ဘှါဘၣ်လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒီးအမၤဝဲအဂ့ၤကတၢၢ်အဃိန့ၣ်ဒီး ပထံၣ်ဖျါရှဲရှဲလီၤ တကအိၣ်ဒု တကဒုကယီၢ်လၢပဝဲထံဖိကီၢ်ဖိကမျၢၢ်သ့ၣ်တဖၣ်အမဲာ်ညါဘၣ်. တၢ်လၢပတဲခဲလၢာ်န့ၣ် ပအဲၣ်ဒိးစံးအီၤလၢ ပတၢ်ဂ့ၢ်မိၢ်ပှၢ် ပတၢ်မိၣ်န့ၢ်သးလီ ပတၢ်မိၣ်န့ၢ်ပာ်သးဒီးပတၢ်တဲအခိၣ်သ့ၣ်ခိၣ်ဘိလၢ အဒိၣ်ကတၢၢ်န့ၣ် ပပှၤကလုာ်ကသ့ၣ်ညါလိာ်အသးလၢပှၤကလုာ်ကသူၣ်ထီၣ်သကိးတၢ်နာ်န့ၢ်လိာ်သး တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်ထဲသိးတုၤသိးန့ၣ်ဒီး ပဝဲကမျၢၢ်န့ၣ် ပလိၣ်ဘၣ်အဒိၣ်ကတၢၢ် အဒိၣ်ကတၢၢ်အါကတၢၢ်လီၤ. ဒီးတၢ်လၢပတဲအီၤတဘျီဂ့ၤတဘျီဂ့ၤန့ၣ် ပက့ၤကွၢ်လၢပပှၤကလုာ်န့ၣ် တၢ်ထံၣ်တၢ်ဆိကမိၣ်န့ၣ်ဒီး တလီၤပလိာ်ဘၣ်အိၣ်ဝဲအါမး ဘၣ်မနုၤအဃိလဲၣ် ပပှၤကလုာ်န့ၣ် လီၤဖးအကဒူၣ်အါကထၢအါ, ဒီးပဝဲထံဖိကီၢ်ဖိနာ်က့ဒီး ပအိၣ်အကဒူၣ်အါထၢအါ, အဃိသတးန့ၣ်ဒီး တဘျီဘျီန့ၣ်ဒီး တၢ်လၢပကြၢးဒိးန့ၢ်န့ၣ် ပဒိးန့ၢ်တသ့ခီဖျိလၢ တၢ်တဘၣ်လီၢ်ဖီဒ့ ဒ်သိးပှၤသးပှၢ်တဲ ညၣ်လံၣ်အါဘိအပူၤဒီး တၢ်လၢတၢ်ကတိၤန့ၣ်အိၣ်ဒီးအခီပညီ, ပကဲဒၣ်ပှၤကညီန့ၣ် ပအါမ့ၢ်ဂ့ၤ ပစှၤမ့ၢ်ဂ့ၤ ပမ့ၢ်အိၣ်လၢတၢ်ဃူတၢ်ဖိးအကျဲဒီးတၢ်ထံၣ်တၢ်ဆိကမိၣ် တၢ်မုၢ်လၢ်ကွၢ်စိတခါဃီန့ၣ်ဒီး ကမ့ၢ်ဝဲတၢ်လၢအကြၢးဒီးပပှၤကလုာ်ဒီးကလဲၤထီၣ်လဲၤထီဝဲလီၤ သပှၢ်ကတၢၢ်လီၤ. ပက့ၤကွၢ်က့ၤခဲအံၤန့ၣ်ဒီး လၢပပှၤကလုာ်အသိးကျါန့ၣ် တၢ်ဃူတၢ်ဖိးတအိၣ်ဘၣ်, ဒီးတၢ်ပာ်လုၢ်ပာ်ပှ့ၤလိာ်အသးတသ့ဘၣ်, တၢ်လူၤတၢ်ခိၣ်ထဲသိး လူၤနီၢ်ကစၢ်တၢ်ဘၣ်သး, ဒီးအဃိသတးန့ၣ်ဒီး ပပှၤကလုာ်န့ၣ်ဒီး ထံဖိကီၢ်ဖိန့ၣ်အိၣ်ဝဲအကထၢအါ, အဃိသတးန့ၣ်ဒီး တၢ်အရ့ဒိၣ်ကတၢၢ်န့ၣ်ဒီး ပမ့ၢ်က့ၤကွၢ်န့ၣ် ပဝဲပှၤလၢအဖီၣ်တၢ်စုကဝဲၤန့ၣ် ထီဘိပတဲ ကဘၣ်အိၣ်လၢတၢ်ကလုၢ်တဖျၢၣ်ဃီ ဒီးတၢ်ဆိကမိၣ်တခါဃီ, တၢ်မုၢ်လၢ်ကွၢ်စိတမံၤဃီ, ဒီးပဝဲထံဖိကီၢ်ဖိန့ၣ်ဒုး ပတဲအါတဲစှၤအလီၢ်တအိၣ်လၢၤဘၣ်န့ၣ် ပထီဘိပတဲလီၤ. အဝဲန့ၣ်တၢ်တၢတဘီ တၢ်ခံဘီတဘီန့ၣ်ဒီး ပမ့ၢ်က့ၤကွၢ်ဒ်သိးအပူၤကွံာ်, ပမ့ၢ်က့ၤကွၢ်လၢတၢ်ဒုးလၢညါပတဲဒၣ် ပှၤကညီဖိကမၤနၢၤတၢ်လီၤ. ကဘၣ်လဲၤက့ၤတအိၣ်အါတၢၢ်လၢၤဘၣ်, ဒီးတၢ်မၤနၢၤကအိၣ်လီၤ. ခိၣ်နၢ်လၢခံသ့ၣ်တဖၣ်မၤမနုၤလဲၣ်. သုမ့ၢ်အဲၣ်ဒိး ဆဲးလဲၤသုညါန့ၣ် ဆဲးဒုးတၢ်သုညါန့ၣ် သုကဘၣ်ပှ့ၤကျိချံ, သုကဘၣ်ပှ့ၤကျိချံဘျီဒီး လၢခံဒီးပှၤဂုၤပှၤခံ, ဒီးတၢ်ခဲလၢာ်န့ၣ်တဘၣ်လီၢ်ဘၣ်စး. ဒ်န့ၣ်အသိး ပဝဲပတဲန့ၣ် ပခိၣ်ပနၢ်ခဲအံၤတနီၤတမ့ၢ်ကိးဂၤဘၣ်, တနီၤ လၢအသုးမုၢ်သံၣ်ဘိမၤတ့ၢ်ဝဲလၢာ်သးအီၣ်သူထံဖိကီၢ်ဖိသံတ့ၢ်လံ, မၤတ့ၢ်လံန့ၣ်ဒီးတထံၣ်ဝဲဒၣ်အထံဖိကီၢ်ဖိအသုးမုၢ်သံၣ်ဘိအတၢ်တူၢ်ဆါခီၣ်ဆါဘၣ်. မ့မ့ၢ်တခီထံၣ်ဒၣ်ဝဲလၢကျိၣ်လၢစ့, ထံၣ်ဒၣ်ဝဲလၢ တၢ်ထူးတၢ်တီၤဒီး တၢ်ထူးတၢ်တီၤလၢကျိၣ်စ့န့ၣ်ဒီး တမ့ၢ်စ့ၢ်ကီး အတၢ်ပၢထဲအီၤ တၢ်ထဲအီၤဘၣ်ထဲအီၤဘၣ်. တၢ်လၢထံကီၢ်တဘ့ၣ်လၢအပူၤန့ၣ်အိၣ်ဒီးထံဖိကီၢ်ဖိန့ၣ်ဒီး တၢ်လၢထံကီၢ်ပဒိၣ်န့ၣ် ပၢဆှၢန့ၢ်ထံဖိကီၢ်ဖိအတၢ်မိၣ်န့ၢ်သးလီ, ကဟုကယာ်န့ၢ်ထံဖိကီၢ်ဖိအတၢ်မိၣ်န့ၢ်သးလီ, ဒ်ပစံးတ့ၢ်အသိး ဒ်သိးပဟဲလၢထံကီၢ်တဘ့ၣ်အပူၤ, နပှ့ၤဟံၣ်ပှ့ၤဃီ နလီၢ်အဘူးအလဲ ဒီး နဟံၣ်အခိအသိလၢပဒိၣ်ပှၢ်, ဒီးတၢ်ခဲလၢာ်ခဲဆ့ ပမ့ၢ်ဟဲမၤနၤလၢတဘၣ်လီၢ်ဘၣ်စးန့ၣ်ဒီး ထံကီၢ်ပဒိၣ်ဟံးဂ့ၢ်ဟံးဝီ, ထံကီၢ်ပဒိၣ်အိၣ်ဒီးတၢ်ဘံၣ်တၢ်ဘၢလၢ ပပှၤထံဖိကီၢ်ဖိသ့ၣ်တဖၣ်အဂီၢ်ဟီၣ်ခိၣ်ကပံာ် အလီၢ်အကျဲ အနီၣ်ထိၣ်နီၣ်ဒွးတၢ်ခဲလၢာ်ခဲဆ့ ပခီပတံၢ်ခီပတၢ်လိၣ်သးတသ့ဘၣ်. အဝဲန့ၣ်ဒီးသဲစးဒိၣ်စိလၢတၢ်မ့ၢ်တၢ်တီကျဲ အဃိသတးန့ၣ်ဒီး တၢ်ဝဲ ပမ့ၢ်က့ၤကွၢ်လၢခဲအံၤန့ၣ် ပပှၤကလုာ်န့ၣ်ဒီးတနီၤကျါန့ၣ်ဒီး ပထံၣ်ဘၣ်လၢပခိၣ်ပနၢ်တနီၤ တမ့ၢ်ကိးဂၤဒဲးဘၣ်. ဆၢကတီၢ်ခဲအံၤန့ၣ် အလီၢ်ဝဲသပှၢ်တၢၢ်လံ. မ့မ့ၢ် ဒ်ပတဲမ့ၢ်ကန့ၣ် သုးဖိသံၣ်ဖိဒီးပတဲအလီၢ်တအိၣ်လၢၤဘၣ်. မ့မ့ၢ်ပခိၣ်ပနၢ်တနီၤဃီန့ၣ်ဒီး တကွၢ်တၢ်လၢအသုးမုၢ်သံၣ်ဘိအဂီၢ်ဘၣ်, တကွၢ်တၢ်လၢအထံဖိကီၢ်ဖိအဂီၢ်ဘၣ်. မ့ၢ်အီၣ်ဘၣ်ဒီးဝံၤလီၤ, အလီၢ်မ့ၢ်မုာ်ဒီးဝံၤလီၤ, မ့မ့ၢ်န့ၢ်ဒီးဝံၤလီၤ, အီၣ်မ့ၢ်ဝံၤဒီးဝံၤလီၤန့ၣ်, အဃိသတးန့ၣ်ဒီးပတဲတၢ် ဒီးပထံၣ်ဘၣ်လၢပသုးခိၣ်ကၠီကီၢ်န့ၣ် တဲဝဲဒၣ်လၢ ဖျါသးဒီးတဘျီတခီၣ်လၢ တၢ်လၢတၢ်ကစီၣ်န့ၣ်ဒီး မၤလီၤသဘှံးသးသး, သးမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ ထဲလဲၣ်ထဲလဲၣ်ဘၣ်ဆၣ်န့ၣ် သးတလီၤဘှံးဘၣ်. သးမ့ၢ်က့ၤကွၢ်က့ၤ ပပှၤကလုာ်အ့ၣ်လိာ်ကိၤလိာ်သးလၢ social media န့ၣ် သးလီၤဘှံး ဒီးမ့ၢ်လီၤ. တၢ်လၢနလီၤဘှံးလၢနီၢ်ခိန့ၣ်ဒီး နအိၣ်ဘှံးတစိၢ်ဖိနလဲၤတုၤ, နလီၤဘှံးလၢသးန့ၣ်ဒီး အဝဲန့ၣ်မၤဘၣ်ဒိနီၢ်ကစၢ်ဒီတဂၤလၢတုၤဒၣ်လဲာ် နဘၣ်လဲၤဘၣ်က့ၤအဂီၢ် နဘၣ်အီၣ်ဘၣ်အီအဂီၢ်လီၤ. အဝဲန့ၣ်ဒီး အမ့ၢ်ဝဲသပှၢ်ကတၢၢ်, ဒီးတၢ်လၢပတဲခဲအံၤဟီန့ၣ်ဒီး အပူၤကွံာ်ပတဲလံ, ပထံဖိကီၢ်ဖိန့ၣ် ပဟံးန့ၢ်အရ့တသ့ဘၣ်. ပမ့ၢ်တဲလၢထံဖိကီၢ်ဖိတဲနါစိၤမၤနါစိၤန့ၣ်ဒီး ပကဘၣ်ဃိထံက့ၤပခိၣ်ပနၢ်န့ၣ် မၤတၢ်ဒ်လဲၣ်, ဒီးဘၣ်မနုၤဃိလၢတၢ်ပၢတၢ်ပြးအံၤဘၣ်အိၣ်လီၤဖးလိာ်သးလဲၣ်. ပာ်ဖှိၣ်တၢ်စုကဝဲၤကအိၣ်ခံဖုသၢဖုလဲၣ်, ကဘၣ်ဆိကမိၣ်ဝဲ, မ့ၢ်လိၣ်လၢထံဖိကီၢ်ဖိအတၢ်ပီးတၢ်တဲဧါ, မ့တမ့ၢ်ဟီန့ၣ်ကလိၣ်လၢ ပှၤတၢ်ပၢတၢ်ပြးန့ၣ် ကဘၣ်ဆိကမိၣ်ဝဲ. ထံဖိကီၢ်ဖိန့ၣ်ဒီး လၢကိးဝဲမ့ၢ်ဂ့ၤ တဲဝဲမ့ၢ်ဂ့ၤန့ၣ်နီၤ အတၢ်ဂ့ၢ်မိၢ်ပှၢ်န့ၣ် လိၣ်ဘၣ်ဝဲလၢပာ်ဖှိၣ်တၢ်စုကဝဲၤန့ၣ် အိၣ်ဒီးတၢ်မဲာ်သူမဲာ်ဂီၤတဂ့ၤ, ဒီးခိၣ်နၢ်န့ၣ် ကမၤဃူမၤဖိးက့ၤပာ်ဖှိၣ်တၢ်စုကဝဲၤ, ကဘၣ်အိၣ်က့ၤလၢ နီၢ်တယၢ်ဘ့ၣ်တဘ့ၣ်ဃီအဖီလာ်, တၢ်ကလုၢ်တဖျၢၣ်ဃီအဖီလာ်, ဒီးတၢ်မ့ၢ်အိၣ်တၢ်ကွၢ်စိကဘၣ်မ့ၢ်တခါဃီ, ဒီးပခိၣ်ပနၢ်န့ၣ် ကဘၣ်အိၣ်က့ၤဒီးတၢ်စၢဖှိၣ်က့ၤ သုးမုၢ်သံၣ်ဘိလၢအတၢ်ထံၣ်တၢ်ဆိကမိၣ်တလီၤဖးလၢဒုၣ်ဒါအတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤလၢပပှၤကလုာ်လီၤဖးသ့ၣ်တဖၣ်အံၤဒီးကဘၣ် ကွၢ်ထံက့ၤဒီးဘၣ်မၤဘၣ်မၤသ့က့ၤဝဲ တုၤလၢ ပပှၤကလုာ်မ့ၢ်အိၣ်လၢတၢ်ကလုၢ်တဖျၢၣ်ဃီ နီၢ်တယၢ်တဘ့ၣ်ဃီအဖီလာ်ဒီး တၢ်ပညိၣ်တၢ်ကွၢ်စိတခါဃီန့ၣ် အပူၤကွံာ်ထီဘိယတဲလံ, ထံဖိကီၢ်ဖိန့ၣ် နငါတဲအီၤ နငါအ့ၣ်လိာ်အီၤလၢ social media န့ၣ် တအိၣ်လၢၤဘၣ်. ဒီးထံဖိကီၢ်ဖိန့ၣ်က့ဒီး လၢတၢ်ဆီၣ်ထွဲမၤစၢၤမ့ၢ်န့ၣ် အစုကလီၤဝဲဒၣ် အစုတကၢၢ်လၢအဟ့ၣ်တၢ်ဘၣ် ကဃုဝဲလီၤ. တဘျီတခီၣ်န့ၣ် ပမ့ၢ်က့ၤကွၢ်ပခိၣ်ပနၢ်တနီၤ ပသုးမုၢ်သံၣ်ဘိတနီၤ ထံဖိကီၢ်ဖိတနီၤ ပာ်ဒံးပာ်ကမၣ်ဒၣ်လၢပှၤလၢအတဲတၢ်လၢ social media တဲအ့ၣ်လိာ်တဲဆိးက့လိာ် အနီၢ်နီၢ်ထံဖိကီၢ်ဖိန့ၣ် အတၢ်ပီးတၢ်တဲန့ၣ် တမ့ၢ်တၢ်လၢ အကဲထီၣ်တၢ် တၢ်အ့ၣ်လိာ်ဆိးက့ဘၣ်. ခီဖျိလၢတၢ်ကရၢကရိန့ၣ် အိၣ်အါဖု ဒ်အပူၤကွံာ်ပတဲန့ၣ် အိၣ်အါဖု ဒီး တၢ်ကဲခိၣ်ကဲနၢ်န့ၣ်က့ ကီၢ်ခိၣ်ကီၢ်နၢ်န့ၣ်အိၣ်အါဂၤ, အဃိသတးန့ၣ်ဒီး တၢ်ခဲလၢာ်န့ၣ် တဘၣ်လီၢ်ဘၣ်စးဘၣ်န့ၣ်ဒီး တၢ်ခဲလၢာ်န့ၣ် ပတဲလံတၢ်လၢအခိၣ်သ့ၣ် ဒ်သိးပသရၣ် ပသုးခိၣ်ကၠီကီၢ်တဲဝဲ တၢ်မ့ၢ်တခါခါန့ၣ် ပဘၣ်ဃိထံက့ၤလၢအခီၣ်ထံး, ပကဘၣ်မၤန့ၢ်တၢ်လၢအခီၣ်ထံး, ပဘၣ်ဃုသ့ၣ်ညါတၢ်လၢအခီၣ်ထံး, မ့ၢ် ဘၣ်မနုၤလဲၣ် တၢ်လၢပတဲတဘျီဘျီန့ၣ်ဒီး မ့ၢ်ဒၣ်ဝဲသုးမုၢ်သံၣ်ဘိတနီၤ ခိၣ်နၢ်တနီၤလၢ အတဲတၢ်ဒီးပှၤဟ့ၣ်ကူၣ်ဟ့ၣ်ဖးပှၤအိၣ်, ပကဘၣ်တဲတၢ်လဲၤတၢ်ဒ်လဲၣ် ပကဘၣ်တဲလီၤ. တၢ်ဆၢကတီၢ်ခဲန့ၣ် အလိၣ်ဒၣ်လၢတၢ်ဝါခိၣ်လီၤ. ခဲန့ၣ် ပသုးမုၢ်သံၣ်ဘိန့ၣ်မၤလံ, ပခိၣ်ပနၢ်တနီၤန့ၣ် ဟ့ၣ်ကူၣ်ဟ့ၣ်ဖးပှၤဒၣ်လဲာ်လၢ တဲတခီ, ပဝဲန့ၣ်ဒီး ပကတဲဒၣ်လဲာ်န့ၣ် ပတၢ်ခွဲးတၢ်ယာ်တအိၣ်ဘၣ်. ပမ့ၢ်တဲန့ၣ်အိၣ်ဒၣ်လၢပှၤကူၣ်အၢကူၣ်သီပှၤလီၤ. ပမ့ၢ်တဲန့ၣ် ကဘၣ်မ့ၢ်သုးမုၢ်သံၣ်ဘိလၢအအိၣ်ကးပှၤအိၣ်လၢအကထိလၢအကလးမးဒီး တၢ်လၢသုတဲန့ၣ် ဒ်သိးသုတဲန့ၣ် ပတဲဘူးလီၤ. တၢ်တခါခါန့ၣ် ပကဘၣ်မၤဆိခိၣ်လီၤ. အဝဲသ့ၣ်မ့ၢ်နဲၣ်လီၤ ပကဘၣ်မၤလီၤ. သုးမုၢ်သံၣ်ဘိတနီၤ ခိၣ်နၢ်တနီၤတဲပှၤဒ်န့ၣ်အိၣ်ဝဲ, တမ့ၢ်လၢပတဲလံာ်တဲလီတၢ်ဘၣ်, ပတဲတၢ်မ့ၢ်တၢ်တီလၢ ပမ့ၢ်ဘၣ်ယၢၤထီၣ်ပှၤမံၤဒၣ်လဲာ် ပယၢၤထီၣ်ဘၣ်, နာ်က့ဒီးတကြၢးယၢၤထီၣ်မံၤဘၣ်. အဃိသတးန့ၣ်ဒီး တၢ်လၢပတဲခဲအံၤန့ၣ်ဒီး အဂံၢ်ခိၣ်သ့ၣ်န့ၣ် မ့ၢ်တၢ်ရ့ဒိၣ်, သဒီကၠိန့ၣ် အရ့ဒိၣ်ကတၢၢ်လီၤ လၢသုးမုၢ်သံၣ်ဘိအဂီၢ် ထံဖိကီၢ်ဖိအဂီၢ်, လၢပတၢ်တဲခဲလၢာ်ပတၢ်မိၣ်န့ၢ်သးလီန့ၣ် ပလိၣ်ဘၣ်လၢပခိၣ်ပနၢ်သ့ၣ်တဖၣ်လၢ ဒိးကိးလီၤသးလၢကမၤန့ၢ်က့ၤအပှၤကလုာ်တၢ်ခွဲးတၢ်ယာ်တၢ်သဘျ့ တၢ်စံၣ်ညီၣ်ပၢလီၤသး တၢ်သဘျ့ဒီး ထံကီၢ်ကအိၣ်ဒီး ပပှၤကလုာ်ကအိၣ်ဒီးထံကီၢ်အဂီၢ်န့ၣ်ဒီး ပလိၣ်ဘၣ်လၢပခိၣ်ပနၢ်န့ၣ် ကကွၢ်ထံက့ၤတၢ်, ဒီး ဒ်သိးထံဖိကီၢ်ဖိသုတသီၣ်လၢၤလၢ social media လၢတၢ်သီၣ်တၢ်သဲတၢ်အ့ၣ်လိာ်ဆိးလိာ်တၢ်နဲၣ်ကၠိပျၢ်ခိၣ်လိာ်သးတဂ့ၤန့ၣ်ဒီး ခိၣ်နၢ်န့ၣ် ကမၤဃူမၤဖိးက့ၤတၢ်, ဒ်အပူၤကွံာ်ပတဲကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ ကဘၣ် တၢ်လၢစၢဖှိၣ်ကရၢန့ၣ် ထံဖိကီၢ်ဖိလၢတၢ်ပူၤဂ့ၤ တၢ်ချၢဂ့ၤ သုးမုၢ်သံၣ်ဘိလၢအလီၤမုၢ်လီၤဖးတဖုဖုဂ့ၤဒီး ပကဘၣ်ဃုန့ၢ်က့ၤအဆၢ တၢ်လီၤဖးအံၤလီၤဖးလၢတၢ်ရဲၣ်တၢ်ကျဲၤဒ်လဲၣ် တၢ်လီၤဖးလၢပှၤကညီဖိကဒဲကဒဲ လီၤဖးဧါ မ့တမ့ၢ်အဒုၣ်ဒါတၢ်ကူၣ်အၢကူၣ်သီတၢ် ဆူၣ်ဆူၣ်နဲၣ်ကျဲတၢ်လီၤဖးန့ၣ်ဒီး ပခိၣ်ပနၢ်လဲၤကြၢးကွၢ်ထံက့ၤဝဲကျဲတဝဲန့ၣ် ဒီး ကမၤဃူမၤဖိးက့ၤတၢ် ပမ့ၢ်က့ၤကွၢ်ဒ်သိးအပူၤကွံာ်မးကပတဲ ကဲန့ၣ်ဒီး ပကလဲၤနုာ်လီၤသးမၠးဝတံၤန့ၣ်ဒီး KTLA ကလဲၤနုာ်လီၤတန့ၢ်ဘၣ်. ဒီးပမ့ၢ်က့ၤကွၢ်ဒ်သိးပသုးခိၣ်ကၠီကီၢ်န့ၣ်တဲဝဲ ပမၤတၢ်ဒီးပလိၣ်ဘၣ်ခဲအံၤန့ၣ်ဒီး ပသုးခိၣ်ကၠီကီၢ်တဲ ခဲန့ၣ်ပှၤကိးဖုဒဲးန့ၣ် အဲၣ်ဒိးမၤလီၤပှီၢ်သုးမီၤစိရိၤ ဒီး လၢအပူၤကွံာ်န့ၣ် ပဒုးတၢ်ထဲပပှၤတဖုလီၤ. ခဲန့ၣ်ပှၤလၢအဟ့ၣ်ဂံၢ်ဘါဆီၣ်ထွဲမၤစၢၤပှၤလၢ ပတအိၣ်ဒီးတၢ်ခူသူၣ်အိၣ်ဝဲ ဒီးတၢ်ခူသူၣ်ဂ့ၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဲထီၣ်ပပှၤကညီအံၤ ပစၢဖှိၣ်လိာ်သးမ့ၢ်တန့ၢ်ဘၣ်, ပစၢဖှိၣ်က့ၤသွံၣ်မ့ၢ်တန့ၢ်ဘၣ်, ပတၢ်ထံၣ်မ့ၢ်တလီၤပလိာ်ဘၣ်, ပမ့ၢ်အိၣ်ဒီးတၢ်ပဲာ်ဖးနီၤဖးလိာ်ဒ်သိးလၢပဝဲပဖီၣ်တၢ်စုကဝဲၤဒဲဒဲန့ၣ်ဒီး အဝဲန့ၣ်ဒီး ပပှၤကလုာ်ကမၤန့ၢ်တၢ်ဒ်တမ့ၢ်တၢ်အညီဒံးဘၣ်. ဘၣ်မနုၤဃိလဲၣ် ခဲအံၤနမ့ၢ်တဲကွၢ် ပဟ့ၣ်တၢ်အဒိတခါ တၢ်လၢဘုတခါအံၤန့ၣ် ဆှၢဂီၤဆှၢဘီလံန့ၣ်ဒီး နကသးမၤအီၤလါတဘ့ၣ်လဲၣ် မ့တမ့ၢ်လါတဘ့ၣ်ထီၣ်န့ၣ် ပကူအီၤကန့ၢ်လီၤ. ကဘၣ်တနွံခံနွံနခးမးအနံၣ်လီၤ. ပခဲခဲန့ၣ် ပတဲလၢပဒုၣ်ပဒါန့ၣ် ကလီၤစှၤလံ အဂံၢ်ဘါစှၤလံ, နတယံာ်လၢၤဘၣ် ပကမၤနၢၤအီၤလီၤန့ၣ်ဒီး ကမၤနၢၤကစၢ်ဒ်ပှ့ၤနံၣ်လဲၣ် ပှ့ၤလါလဲၣ်န့ၣ်ဒီး နမ့ၢ်ကးလၢခိၣ်လၢနၢ်န့ၣ် ဟ့ၣ်နၤ တၢ်စံးဆၢတသ့ဒံးဘၣ် ယနာ်သပှၢ်တၢၢ်. ဘၣ်မနုၤလဲၣ်န့ၣ် တသ့ဘၣ်လၢမနုၤဃိလဲၣ်, ပမ့ၢ်က့ၤကွၢ်ဒ်သိး မီၤဆံသူၣ်န့ၣ်ဒီး ပှၤအိၣ်လၢအလီၢ်ခံမတၤလဲၣ်, မ့ၢ်ထဲဒၣ်လၢ မီၤဆံသူၣ်န့ၣ် မ့ၢ်အိၣ်ဒၣ်ထဲဒၣ်ကျဲတဘိလၢပဟ့ၣ် ဒုၣ်ဒါသုးမီၤစိရိၤအိၣ်လၢအမဲာ်အလီၢ်ခံပၤန့ၣ်ဒီး ပပှၤကလုာ်ဂဲၤလိာ်အီၤတီၢ်တုၤ ပပှၤကလုာ်တပျီၤခဲအံၤန့ၣ်ဒီး အကျဲကတၢၢ်လံ. ဘၣ်မနုၤလဲၣ် ပှၤအိၣ်လၢအလီၢ်ခံန့ၣ်မ့ၢ်ဒၣ် KNU ခိၣ်နၢ်တနီၤ, KNU ခိၣ်နၢ်တနီၤအိၣ်လၢအလီၢ်ခံအဃိသတးန့ၣ်ဒီး အဝဲန့ၣ်အခီၣ်တဃာ်အိၣ်ဝဲခံကပၤလၢသုးမီၤစိရိၤတကပၤ ဒီးလၢ KNU ခိၣ်နၢ်တပၤန့ၣ်ဒီး ခိၣ်နၢ်တနီၤတပၤန့ၣ် အဃိသတးန့ၣ်ဒီး မီၤဆံသူၣ်န့ၣ် အသဲးတၢ်ထီဝဲ ဒီးတၢ်ဖံးတၢ်မၤနာ်က့ဒီးအိၣ်ဆိးတၢ်န့ၢ်ဝဲ ဒီးအမုၢ်ကျိၤဝဲၤကွာ်လၢ ပကတဲလဲၣ် မၠးဝတံၤန့ၣ်အိၣ်ဝဲ အဃိန့ၣ် ယိၤနာ်က့တဲဝဲလီၤ. ယိၤတၢ်ကစီၣ်နာ်က့တဲဝဲလီၤ. မၤကယနာ်ယိၤတၢ်ကစီၣ်တခါ ယဆှၢန့ၢ် ယဒီပုၢ်ဝဲၢ် သရၣ်တဂၤလၢယိၤကီၢ် ယမၢအကနၣ် နာ်ဘျီတဲပျးယၤ, အဝဲတဲဒၣ်လၢ KNU န့ၣ် မၤသကိးဒီးမီၤဆံသူၣ်လီၤ. မ့ၢ်ထဲလီၤဒၣ်လၢ အဖီၣ်လိာ်စုဒီးသုးမီၤစိရိၤန့ၣ် အဂံၢ်ဘါတအိၣ်ထဲန့ၣ်လၢၤဘၣ်. ပမၤန့ၣ်ကဘၣ်လဲၤလၢ သုးပာ်ဖှိၣ်မ့ၢ်ဂ့ၤ, ဒီးဟ့ၣ်ဝဲသုးခိၣ်ဒးဘီ, သုးခိၣ်ကၠီကီၢ်မ့ၢ်ဂ့ၤ, သုးခိၣ်စ့ဝါမ့ၢ်ဂ့ၤ, ဒီးဘိၣ်ကၠီၣ်သၢမ့ၢ်ဂ့ၤ, သုးလၢပာ်ဖှိၣ်သးဖဲန့ၣ်သ့ၣ်တဖၣ်ဒီး PDF န့ၣ်ဒီး အမၤဝဲဟူထီၣ်ဝဲတန့ၢ်လၢၤဘၣ်လၢမီၤဆံသူၣ်န့ၣ်, ခီဖျိလၢ KNU ခိၣ်နၢ်တနီၤမၤသကိးတၢ် ဒီးမီၤဆံသူၣ်အဃိသတးန့ၣ်, မီၤဆံသူၣ်န့ၣ် အိၣ်ဆိးဃာ်ဝဲဒၣ်မၠးဝတံၤန့ၣ်န့ၣ် ခီဖျိလၢ KNU ခိၣ်နၢ်တနီၤအိၣ်လၢအလီၢ်ခံ, ယိၤတၢ်ကစီၣ်န့ၣ် ပာ်ဖျါပျီပျီလီၤ. အဃိသတးန့ၣ်ဒီးဒ်န့ၣ်အသိး မ့ၢ်မၤဘၣ်ဖုဒ်န့ၣ်န့ၣ် ပသုးခိၣ်ကၠီကီၢ်သ့ၣ် သုးခိၣ်အဲၣ်စ့ဝါသ့ၣ် သုးခိၣ်ဒးဘီသ့ၣ် ပသုးခိၣ် မၠးထူမ့ၢ်ဂ့ၤ, ပသုးခိၣ် ဘိၣ်ကၠီၣ်သၢမ့ၢ်ဂ့ၤ, မၤဒ်လဲၣ်ဒ်လဲၣ်န့ၣ်ဒီး မၠးဝတံၤတဖျၢၣ်နမၤမ့ၢ်တန့ၢ်ဘၣ် နဆိးဃာ်မ့ၢ်တန့ၢ်ဘၣ်န့ၣ်ဒီး အဝဲန့ၣ်ဒီး မီၤဆံသူၣ်အတၢ်ဟဲနုာ်အိၣ်ဒီး ပခိၣ်ပနၢ်တနီၤန့ၣ်ဒီး ဖီၣ်လိာ်ကဒီးစုဒီးမီၤဆံသူၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး ပပှၤကလုာ်မၤဖဲလဲၣ်မၤမၤန့ၣ် နဆၢတဲာ်ဝဲဒၣ်တၢ် အကမၤန့ၢ်ထံမၤန့ၢ်ကီၢ် အတၢ်လုၢ်တၢ်ပှ့ၤဒွးဝဲတဘၣ်ဘၣ်. ဘၣ်မနုၤဃိလဲၣ်န့ၣ် ကန့ၢ်အဆၢကတီၢ်ဖဲလဲၣ် ကသဘျ့ဆၢကတီၢ်ဖဲလဲၣ် ဒွးဝဲတဘၣ်ဒံးဘၣ်. ဒီးအဂီၢ်မ့ၢ်တဘၣ်န့ၣ်ဒီး မီၤဆံသူၣ်ကမၤကဒါက့ၤဒီးဟီ ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်လၢ အဆၢထၢၣ်ဒူဒူတဲာ်တဲာ်သ့ၣ်တဖၣ်န့ၣ် အဂီၢ်မ့ၢ်တဘၣ်န့ၣ် ကမၤလီၤဃုာ်ဝဲညီကးက့ၤ ဘၣ်မနုၤလဲၣ် တၢ်အိၣ်အလီၢ်ခံန့ၣ် ပခိၣ်ပနၢ်တနီၤ လၢဒ်သိးပတဲလီၢ်ခၢၣ်သးခိၣ်နၢ်လၢ KNU ခိၣ်နၢ်တနီၤအိၣ်လၢအလီၢ်ခံအဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးကီးတက့ၢ်. ပအဲၣ်ဒိးတဲလၢပသုး ထီဘိပတဲလံ ပသုးခိၣ် လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဟူးဂဲၤတ့ၢ်လၢသုးက့ဃုဟီၣ်ကဝီၤလၢမၠးဝတံၤဟီၣ်ကဝီၤလၢအစးလါကျဲမ့ၢ်ဂ့ၤန့ၣ် ဘၣ်ပလီၢ်သးလၢမီၤဆံသူၣ် ဒီးဘၣ်ပာ်သူၣ်ပာ်သးက့ၤလၢအခိၣ်နၢ်တနီၤလၢအမၤသကိးဒီးမီၤဆံသူၣ်န့ၣ် တၢ်ဆၢကတီၢ်ခဲအံၤန့ၣ် မ့မ့ၢ်ပဒုၣ်ပဒါန့ၣ် ကမၤပှၤညီညီန့ၣ်တညီဘၣ်. ဘၣ်မနုၤလဲၣ် အတသ့ၣ်ညါပတၢ်ကူၣ်တၢ်မီၢ် ပမံလီၤဂဲၤလီၤ ပလဲၤအီၣ်လဲၤအီလဲၤအံၤလဲၤဆံးအလီၢ်ဘၣ်. ပှၤလၢအသ့ၣ်ညါအဒိၣ်ကတၢၢ်အအါကတၢၢ်န့ၣ် ပပှၤကလုာ်, ပပှၤကလုာ်န့ၣ် မ့ၢ်မၤလီၤဃံၤက့ၤပှၤန့ၣ်တဖျးမဲာ်လီၤ. ဒီးမ့ၢ်မၤသံမၤဆါက့ၤပှၤန့ၣ်တဖျးမဲာ်လီၤ. အဃိန့ၣ် ယအဲၣ်ဒိးတဲပခိၣ်ပနၢ်လၢ အဆၢထၢၣ်တ့ၢ်ဒံး သုးခိၣ်ဒးဘီမ့ၢ်ဂ့ၤ, ပသုးခိၣ်ကၠီကီၢ်မ့ၢ်ဂ့ၤ, အဲၣ်စ့ဝါမ့ၢ်ဂ့ၤ, အန့ၣ်သုးခိၣ်အဲၣ်မၠးထူအဖှဲးဘၣ်ဃး ခဲဒုးမ့ၢ်ဂ့ၤ, ဒီး ဘိၣ်ကၠီၣ်သၢမ့ၢ်ဂ့ၤ ဘၣ်ပလီၢ်သး ဘၣ်မနုၤလဲၣ်န့ၣ် ပခိၣ်ပနၢ်န့ၣ် အိၣ်လၢမီၤဆ့သူၣ်အလီၢ်ခံန့ၣ် မ့ၢ်တၢ်ဘၣ်ယိၣ်လၢပဝဲ ပပှၤကလုာ်အဆၢတဲာ်တဲာ်ဖျုဖျုသ့ၣ်တဖၣ်အဂီၢ်လီၤ. အဃိသတးန့ၣ် တၢ်လၢပအဲၣ်ဒိးတဲပတၢ်ကွၢ်ပတၢ်ကနၣ် အပူၤကွံာ်မးကန့ၣ် တၢ်ကလုၢ်န့ၣ်အိၣ်ဘၣ်ဆၣ်န့ၣ် ယၤအိၣ်ဒံး တကြၢး ယတပာ်ဖျါတၢ်ကလုၢ်လၢ media ဘၣ်, media တကြၢးလၢပာ်ဖျါပှၤကလုာ်ဘၣ်. ပဘၣ်အိၣ်ဒီးတၢ်ဘံၣ်တၢ်ဘၢလၢပှၤလၢအဟ့ၣ်ပှၤတၢ်ကစီၣ်သ့ၣ်တဖၣ်အဂီၢ်, ဘၣ်ဃးပာ်ဆှၢထီၣ်ပှၤတၢ်ကလုၢ်န့ၣ် ပှၤလၢသ့ၣ်ဘံၣ်ထးလီၤ. ဒီးဖဲပနုာ်လီၤမၠးဝတံၤဝံၤအလီၢ်ခံန့ၣ်ဒီး ဆံသူၣ်သ့ၣ်, ယီၢ်နံၤသ့ၣ်, ကွဲၤထူဝ့သ့ၣ်, ဖးထီၣ်ပခိၣ်နၢ်ဘျုးဂၤဆၢဒီးယၤတၢ်ကလုၢ်န့ၣ်, ဒီးအတၢ်အိၣ်သကိးလၢဂ့ၢ်ဂီၢ်အူ, ဒီးတဲသကိးဝဲဘၣ်ဃးဆွ့ၣ်ကိကီၢ်ဂံၢ်, ဒီး အဝဲပတုာ်ဃာ်ဝဲဒၣ်မ့ၢ်ဝဲပှၤဖီၣ်တၢ်စုကဝဲၤသ့ၣ်တဖၣ် ပတုာ်ဃာ်ဝဲဒီး အဝဲန့ၣ်ဒီး မ့ၢ်ဝဲဒၣ်ပယံာ်လဲၤထုးလီၤပပှၤကလုာ်အနီၢ်တယၢ် ထံကီၢ်နီၢ်တယၢ်ဒီး ဘှီထီၣ်က့ၤဒၣ်သုးမီၤစိရိၤနီၢ်တယၢ်, တၢ်မၤသးခဲလၢာ်လၢတၢ်ကဲထီၣ်သးန့ၣ် မ့ၢ်ဒၣ်ပခိၣ်ပနၢ်တနီၤလၢလီၢ်ခၢၣ်သး အတၢ်ဖံးတၢ်မၤလီၤ. ပမ့ၢ်တဲတၢ်ကတိၤလၢလၢ်, ပမ့ၢ်တဲန့ၣ်ဒီးပှၤတနီၤကနၣ်ဝဲတဘၣ်ဘၣ်, တနီၤနီၤတဲပတဲဆါပခိၣ်ပနၢ်, ပတတဲဆါပခိၣ်ပနၢ်ဘၣ်, တၢ်မ့ၢ်တၢ်တီလီၤ. တၢ်လၢပတဲခဲလၢာ် ပအဲၣ်ပပှၤကလုာ်, ပလီၢ်ကီပပှၤကလုာ်, ပဆၢလၢပပှၤကလုာ်န့ၣ် ကသးကညီၤကီးအသုးမုၢ်သံၣ်ဘိ, သုးမုၢ်သံၣ်ဘိသ့ၣ်တဖၣ်မၤဝဲအဂ့ၤကတၢၢ်လံ. ပတဲအါတဲကၤတဲအံၤတဲဆံးအလီၢ်တအိၣ်လၢၤဘၣ်, မ့ၢ်ပသုးမုၢ်သံၣ်ဘိမၤဝဲအဂ့ၤကတၢၢ်, ဒ်သိးပတဲမ့ၢ်က မ့ၢ်ဘၣ်ဟ့ၣ်လီၤကွံာ်အသးသမူဒၣ်လဲာ်ဟ့ၣ်လီၤဝဲ, ဘၣ်ဆၣ်ပခိၣ်ပနၢ်တနီၤတမ့ၢ်ကိးဂၤဒဲးဘၣ်. တၢ်လၢလီၢ်ခၢၣ်သးခိၣ်နၢ်တနီၤန့ၣ် ဒ်သိးခိၣ်နၢ်လၢသုးက့ 6 မ့ၢ်ဂ့ၤ, ခိၣ်နၢ်လၢသုးက့ 5 မ့ၢ်, ခိၣ်နၢ်လၢသုးက့ 3 မ့ၢ်ဂ့ၤ, တနီၤကျါလၢတဲတကံၢ်တဲတကီဘၣ်ဒီးဒီးပှၤအိၣ်, အဝဲတဲပှၤလီၤ. အလီၢ်အိၣ်တဲန့ၣ်တဲတဟီ, အရ့ဒိၣ်ဒီးလၢလီၢ်ခၢၣ်သးခိၣ်နၢ်တနီၤလီၤ. အဃိသတးန့ၣ်ဒီး သုအိၣ်လၢဟဲန့ၣ် ယါလီၤပပီၢ်ဟီတဲဒၣ် ဝဲပအိၣ်လၢဟဲ ပအိၣ်ဘၣ်အဘူးကတၢၢ်လၢပအိၣ်လၢထံလီၢ်ကီၢ်ပူၤန့ၣ် ပတဲတဘူၣ်ဘၣ် ပတဲတသ့ဘၣ် ပမ့ၢ်တဲန့ၣ်ဒီး လၢပဂီၢ်ကဲထီၣ်တၢ်ကီတၢ်ခဲ အန့ၣ်ပှၤတဲဘၣ်ပှၤအိၣ် ပခိၣ်ပနၢ်ဒၣ်လဲာ် ဒီးထံဖိကီၢ်ဖိဒၣ်လဲာ် ဒီးတကးဒံးဘၣ်မ့ၢ် နကွဲး နတဲလီၤတၢ်လၢ social media ဒီးပှၤ comment ဒီးနကွဲးဖျါလီၤ. ယါလီၤဟီဖိဒိၣ်ဧၢ ယါလီၤဟီတံၢ် ယါလီၤဟီညါ ပဝဲပအိၣ်ဖဲပတဲတဘူၣ်ဘၣ် ပမ့ၢ်တဲန့ၣ်ပခိၣ်ပူၤတအိၣ်ဘၣ်. ဒီးတဘျီတခီၣ် ယမ့ၢ်ဆိကမိၣ်လၢထံဖိကီၢ်ဖိအတၢ်တဲဒီး ဒီးပှၤသးဒုးသုးမီၤစိရိၤ ပသးမၤသံသုးမီၤစိ ပသးမၤလီၤမၢ်ဝဲ ကလုာ်ဒူၣ်စိတဖုအံၤဒီး ပပှၤကလုာ်တနီၤလၢကမၤတၢ်ဒီး ဘၣ်သူအီၤလၢကျဲတဘိဃီလၢကလုာ်ဒူၣ်စိယဲန့ၣ်မ့ၢ် ပပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်ဘ့ၣ်ကညီက့ၤဧါ တၢ်လၢပဆိကမိၣ်န့ၣ်. အဃိဒီးနၣ်ရံၣ်ဝဲန့ၣ်ဒီး တၢ်လၢယအဲၣ်ဒိးတဲ ဒီပုၢ်ဒီဝဲၢ်ခဲလၢာ်သ့ၣ်သု ဆၢကတီၢ်ဘၣ်လံ စၢဖှိၣ်က့ၤသု ဒီး တၢ်လၢအရ့ဒိၣ်ကတၢၢ်န့ၣ် ပပှၤကလုာ်တၢ်မိၣ်န့ၢ်သးလီအံၤ ပကဘၣ်ပာ်လၢပမဲာ်ညါ ပကမၤသကိးဃူဃူ ဒီးဒ်ပသုးခိၣ်ကၠီကီၢ်တဲလီၤ လၢမၤစၢၤသ့သ့ၣ်တဖၣ်ဒီးမၤစၢၤ, မၤစၢၤတသ့သ့ၣ်တဖၣ်ဟ့ၣ်ဂံၢ်ဘါ, ဟ့ၣ်ဂံၢ်ဘါသ့ၣ်တဖၣ်ဒီးဘါထုကဖၣ်, ဒီးအရ့ဒိၣ်ကတၢၢ်လၢပသုးမုၢ်သံၣ်ဘိသ့ၣ်တဖၣ် ပကဘၣ်ဘါထုကဖၣ်သကိးလၢအဂီၢ်, ဒ်သိးအတၢ်လဲၤတၢ်က့ၤ ကမၤနၢၤဘၣ်တၢ်ဂ့ၤဂ့ၤဘၣ်ဘၣ်အဂီၢ်န့ၣ်ဒီး ပလိၣ်ဘၣ်တၢ်ထုကဖၣ်လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ် ပဒီပုၢ်ဒီဝဲၢ်မိၢ်ပၢ်ကိးဂၤဒဲး မ်ကသ့ၣ်နီၣ်ဘၣ်ပသုးမုၢ်သံၣ်ဘိလၢတၢ်ထုကဖၣ်န့ၣ်တက့ၢ်. တၢ်ရဲၣ်တၢ်ကျဲၤယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.